ဂီၤနံၤဟါနၤလၢအဂ့ၤ သမူသကိးသ့ၣ်တဖၣ်, အဝဲပကတဲန့ၢ်ဝဲဒၣ်သုတၢ်ဂ့ၢ်တၢ်ကျိၤတခါလၢပယီၤကျိာ်ဒ်အိၣ်လံ. တၢ်ကစီၣ်ဝဲန့ၣ် ယဟံးန့ၢ်အီၤလၢ DVD အပူၤမ့ၢ်နီၤ, အဝဲ DVD အပူၤ, ခဲန့ၣ်တၢ်ဆီတလဲအိၣ်ထီၣ်ဒီဒူၣ်လၢတၢ်ကမၤသးဆူမဲာ်ညါန့ၣ်လီၤ. ခဲန့ၣ်ပကထံၣ်ဘၣ်လၢအဝဲန့ၣ် ဒ်ပတဲတ့ၢ်အသိးလီၤ, လါပူၤန့ၣ် ပှၤသ့ၣ်ညါလံ, စးထီၣ်လၢအဝဲန့ၣ်လါယူၤ အခီၣ်ထံးခံနွံတနွံန့ၣ်, တနွံခံနွံတနွံန့ၣ် အဝဲမဲာ်ဆှဲတၢ်လီၢ်တၢ်ကျဲဒီဘ့ၣ်ဒီဘၣ်န့ၣ် အဝဲ သုးပာ်ဖှိၣ်သ့ၣ်တဖၣ် မၤန့ၢ်က့ၤတၢ်လီၢ်တၢ်ကျဲ, ဒီးအဝဲတၢ်ကဲထီၣ်ဝဲဒၣ်တၢ်လီၤဟီၣ်ကၢ်လၢပယီၤသုး, အဝဲမ့ၢ်အီၤလဲၣ်သုးအသံၣ်သ့ၣ်တဖၣ်အဂီၢ်န့ၣ်လီၤ. ဒီးတုၤလၢ တၢ်ရဲၣ်တၢ်ကျဲၤန့ၣ်ဝံၤဒီးတၢ်ဒုးတၢ်ယၤန့ၣ် တမ့ၢ်လၢကတၢၢ်ဖဲန့ၣ်ဘၣ်, ဒီးထံဖိကီၢ်ဖိစ့ၢ်ကီးန့ၣ် အဝဲစံၣ်ဒီးဒီထၢလီၤမး. ဒီးပမ့ၢ်ကွၢ်ထံက့ၤဟီန့ၣ် အဝဲစးထီၣ်လၢ ပယီၤလၢကဟဲဝဲဒၣ်ဆူသုးက့ယဲၢ်တပၤန့ၣ် ဟဲခီဝဲဒၣ်န့ၣ် ကဘၣ်ဟဲဝဲဒၣ်ကျဲဆူဟးထီၣ်လၢဖးစီ, ဖးစီဒီးဆူအဝဲန့ၣ် ပကတဲလၢဖးစီ, ဖးစီဒီးဆူ မဲာ်ဆှဲ, မဲာ်ဆှဲဘျီဒီးဟဲလီၤဝဲဒၣ် အဆူတီၢ်လါ, ဟဲဝဲဒၣ်ဆူတီၢ်လါကျဲ, ဟဲလီၤဝဲဒၣ်တီၢ်လါကျဲ ဒီးဟဲလီၤဝဲဒၣ်ဆူတဃီထး, အဖဲထးဘျီလီၤဝဲဒၣ်ဆူကၠီၤထး, အဝဲန့ၣ်ညီနုၢ်ဆှၢတၢ်အီၣ်လၢကျဲတဘိန့ၣ်န့ၣ်လီၤ. ဘၣ်ဆၣ်နာ်န့ၣ် တုၤလၢအဝဲန့ၣ် ပှၤထီၣ်န့ၢ်အတၢ်လီၢ်တၢ်ကျဲဝံၤဒီးပှၤမၤထီၣ်တ့ၢ်ဝဲဒၣ် အတၢ်ဆဲးကျၢဆဲးကျိးအကျိၤအကျဲဖဲန့ၣ်သ့ၣ်တဖၣ်ဒီး ကဲထီၣ်ဝဲဒၣ်တၢ်ကီတၢ်ခဲလၢအဂီၢ်ဖးဒိၣ်ညါလီၤ. မ့ၢ်တဲတၢ်ကတိၤလၢန့ၣ် ကဲထီၣ်တၢ်ကီတၢ်ခဲလၢအဂီၢ်အဃိသတးန့ၣ်န့ၣ် ခဲအံၤန့ၣ် ပယီၤန့ၣ် စးထီၣ်တၢ်ရဲၣ်တၢ်ကျဲၤလံ. ဘၣ်ဆၣ်နာ်တဘျုးသီတဘျုးလါအိၣ်ဒီလါ ဒီလါဘျဲၣ်လံမ့ၢ်နီၤ. ဘၣ်ဆၣ်နာ်က့န့ၣ် ပထံၣ်လၢတၢ်မၤနၢၤန့ၣ် တဖျါထဲန့ၣ်ဘၣ်. ဘၣ်ဆၣ်နာ်က့န့ၣ် အဝဲ လၢ တၢ်လီၢ်တၢ်ကျဲဒ်သိးဝၤအီသ့ၣ်ဂ့ၤ ကပဲညိၣ်ပသ့ၣ်နီၤဒီး အဝဲန့ၣ် အဝဲန့ၣ် ဆၣ်ဂီၤပှၤဘၣ်မူဘၣ်ဒါတဂၤတဲဖျါဝဲဒၣ်လၢ DVB အပူၤန့ၣ်လီၤ. ဒီးဒ်သိးအဝဲန့ၣ် ကမၤန့ၢ်ဝဲဒၣ် တၢ်လီၢ်တၢ်ကျဲအဂီၢ်န့ၣ် သ့ၣ်ညါဝဲဒၣ်လၢ ဗျူဟာမှူး မ့ၢ်ဂ့ၤ, ဒ်သိးသုးကျိၤခိၣ် အစစ်ကြောင်းမှူး မ့ၢ်ဂ့ၤ, ဒီးသုးက့ခိၣ်န့ၣ် မၤဝဲတန့ၢ်လၢၤဘၣ်. ဒီးဖျဲဒၣ်နၤန့ၣ် ပှၤဘၣ်ဒိဘၣ်ထံးအါအဃိသတးန့ၣ် ပှၤတတူၢ်လိာ်လၢအီၤဘၣ်, ဒီးမၤဝဲတန့ၢ်ဘၣ် ပှၤန့ၣ်သံကိးမုၢ်နံၤလီၤ. အဃိသတးကဲထီၣ်တၢ်ကီတၢ်ခဲ တၢ်လီၢ် တၢ်သူၣ်အုးသးအုးလၢအဂီၢ်အဃိသတးဒီး အဝဲမၤဝဲတန့ၢ်ဘၣ်. နာ်အံၤမၤဝဲတန့ၢ်ဘၣ် အမဲာ်ညါသၢပျၢၤန့ၣ် မ့ၢ်အလဲၣ်န့ၣ် ဟ့ၣ်လီၤဒၣ်ရဲၣ်တၢ်ကလုၢ်လၢအဝဲန့ၣ် တဲမူမ့ၢ်နီၤ. မ့ၢ်တဲမူဟီန့ၣ် တဲမူန့ၣ် အိၣ်သိၣ်လိာ်သးလၢအဝဲန့ၣ် တီကၠံမ့ၢ်, မ့ၢ်မးပၣ်ခးမ့ၢ် တၢ်ပၣ်ခးဒုးတသ့ၣ်ညါဘၣ်. နာ်လၢညါန့ၣ် မၤဆီတလဲဒၣ် တဆီတလဲဒၣ်တသ့ၣ်ညါဘၣ်မ့ၢ်နီၤ. အဝဲန့ၣ်လ့အီၤမ့ၢ်နီၤ. ခဲအံၤန့ၣ် ခီဖျိလၢအဝဲပှၤဟဲဆှၢအီၤလၢကဘီယူၤ, ပှၤဟဲဆှၢအီၤကဘီယူၤဒီး တၢခံသၢနံၤဟဲစံၣ်လီၤဟဲအိၣ်ဝဲဒၣ်ဖဲဖးစီ, ဟဲအိၣ်ဝဲဒၣ်ဖဲဖးစီအဂီၢ်န့ၣ် အဝဲ စးထီၣ်တၢ်ရဲၣ်တၢ်ကျဲၤလၢအသီ, ဒီးဆဲးထူဝဲဒၣ် အိၣ်ဝဲဒၣ်ကိးဒီလါဃၣ်ဃၣ်လံ. ဘၣ်ဆၣ်နာ်တၢ်မၤနၢၤန့ၣ် အတဖျါဘၣ်. ဒီးဆံးဝဲဒၣ်လၢကျဲဝဲန့ၣ်န့ၣ် တုၤလၢမ့ၢ်န့ၢ်ဝဲဒၣ်လၢ ပှၤပၢၢ်ဆၢတၢ်ဖိသ့ၣ်တဖၣ်အိၣ်ဘျီန့ၣ် လၢအဂီၢ်န့ၣ် ပကတဲအမ့ၢ်သးနါသးန့ၣ်တအိၣ်လၢၤ. ပမ့ၢ်ကွၢ်ထံန့ၣ် ဃိၣ်လိာ်ကျိအမုၢ်ထီၣ်လၢကယၤကီၢ်လၢဃိၣ်လိာ်ကျိအမုၢ်ထီၣ်တပၤခဲလၢာ်ဃၣ်ဃၣ်န့ၣ် အဝဲပှၤပၢက့ၤလၢာ်လံမ့ၢ်နီၤ. အဃိသတးန့ၣ် ဒ်သိးတၢ်လီၢ်တၢ်ကျဲသ့ၣ်တဖၣ်န့ၣ် ကန့ၢ်က့ၤအဂီၢ်န့ၣ် ခဲအံၤနၤတဲမူ ဟဲဆ့ၣ်နီၤဝဲဒၣ်ဖဲဖးစီ, ဒီးတကတီၢ်ဃီ မၤဝဲဒၣ်မဲာ်ဆှဲတၢ်မနုၤမ့ၢ်ဝံၤဒီး ကဆှၢလီၤက့ၤပှၤဆူအဝဲန့ၣ် ဒ်သိးလၢတၢ်လီၢ်အလီၢ်လံၤ ဒ်သိးလိၤခိၣ်မ့ၢ်ဂ့ၤ, ဟဲလီၤဆူတီၢ်လါ, တီၢ်လါဝံၤဒီးကဟဲလီၤဆူ ဖဲထးတဃီၤထးသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးကန့ၢ်ဧါတန့ၢ်ဧါဒီး ဒိးသန့ၤအသးလၢပှၤပၢၢ်ဆၢတၢ်ဖိသ့ၣ်တဖၣ်အစုပူၤဒီးတၢ် ပကတဲ တၢ်ဂုာ်လိာ်ဂဲၤလိာ်လီၤ. ဘၣ်ဆၣ်နာ်က့န့ၣ် ပယီၤန့ၣ် တမ့ၢ်ထဲတုၤလၢတဲမူဟဲအိၣ်န့ၣ် ကဘီယူၤန့ၣ် ဟဲခးတၢ်တနံၤန့ၣ် သၢဘၣ်လွံၢ်ဘၣ် ဟဲဘၣ်တဘျီခံဘ့ၣ်သၢဘ့ၣ် ဟဲကိးမုၢ်နံၤလီၤ. အဝဲန့ၣ်မ့ၢ်စ့ၢ်ကီးတၢ်မၤသးကိၢ်ကိၢ်လၢၤလၢၤလၢ ကရံၣ်နံၣ်အကီၢ်န့ၣ်လီၤ. ဒီးတၢ်ကစီၣ်လၢယဟံးန့ၢ်န့ၣ် ပူၤကွံာ်ဝဲဒၣ် 3 သီလံမ့ၢ်နီၤ. ဘၣ်ဆၣ်နာ်က့န့ၣ် ပနၢ်ဟူလၢအဝဲန့ၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် ကဲထီၣ်အဖၢဒံးလီၤ. ဒီးလၢအကရံၣ်နံၣ်အကီၢ် နာ်က့ဒ်သိးလၢမိၢ်ခံမ့ၢ်ဂ့ၤ လၢပဃိမ့ၢ်ဂ့ၤတပၤန့ၣ် အဝဲ ပထံၣ်ဘၣ်လၢပနၢ်ဟူဘၣ်လၢပှၤသဝီဖိအိၣ်ဖဲန့ၣ်သ့ၣ်တဖၣ်န့ၣ် သ့ၣ်ညါဝဲဒၣ် ပသ့ၣ်ညါဘၣ်လၢအဝဲသ့ၣ် တဲဝဲဒၣ်လၢကဘီယူၤန့ၣ် လဲၤဆးတၢ်မၤမၤလီၤ. ဘၣ်ဆၣ်နာ်က့န့ၣ် ပယီၤန့ၣ် အိၣ်ဖဲန့ၣ်သ့ၣ်တဖၣ်န့ၣ် ပကတဲလဲၣ်န့ၣ် အိၣ်က့ၤလီၤလၢအဘျဲၣ်အစဲၣ်အဃိသတးန့ၣ် ပှၤတမၤအီၤဘၣ်. ပှၤတမၤအီၤဘၣ်အဃိသတးန့ၣ်န့ၣ် နာ်က့န့ၣ် ပကတဲလၢကဘီယူၤန့ၣ် လဲၤဆှၣ်ဃာ်တၢ်လီၢ်တၢ်ကျဲ လၢတၢ်မ့ၢ်ကဲထီၣ်သးတၢခံသၢကဘၣ်မၤဒ်လဲၣ် ကဘၣ်လိၤလိာ်အသးဒ်လဲၣ်န့ၣ် အဝဲကမၤဝဲဒၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢ ယဟံးန့ၢ်လၢအဝဲန့ၣ် DVB အတၢ်ကစီၣ်အပူၤန့ၣ်လီၤ. ဒီးလၢတၢ်တသီခံသီအတီၢ်ပူၤန့ၣ် ပယီၤနာ်က့န့ၣ် ထီၣ်န့ၣ် ပထံၣ်ဘၣ်လၢတၢ်ကီတၢ်ခဲန့ၣ်အိၣ်ဒီဒူၣ်မး. ဘၣ်မနုၤလဲၣ်ဆို လၢအဟဲထီၣ်ဝဲဒၣ်ဖဲ ဟဲဃီၤဆူဝၤအီ အဝဲန့ၣ် လၢမုၢ်ထီၣ်တပၤန့ၣ် ပထံၣ်ဘၣ်လၢပှၤဖဲအပူၤကွံာ်ခံသီသၢသီန့ၣ် ပှၤလူၤအီၤ ဒီးပှၤလဲၤမၤန့ၢ်က့ၤတၢ်စုကဝဲၤဒီးအကျိန့ၣ်လီၤ. ဒီးသုးလၢဟဲလီၤစ့ၢ်ကီးလၢ ကရံၣ် သုးလၢဟဲလီၤစ့ၢ်ကီးလၢအဝဲန့ၣ် ပကတဲလၢသုးလၢဟဲလီၤစ့ၢ်ကီးလၢအဝဲန့ၣ် ရှါ လၢရှါ state ရှါကီၢ် ယိၤကီၢ်ဘၣ်န့ၣ် ဖဲဟဲလီၤဝဲဒၣ်ဖဲခိၣ် မိၢ်ဘဲန့ၣ် တၢ်ဒုးကဲထီၣ်ဒီဒိၣ်ဒီထၢလီၤ. အဃိသတးန့ၣ် ပှၤသံတနီၤဒီးပှၤမၤန့ၢ်ဒၣ်တၢ်ကါန့ၣ်အိၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတခါလၢပကဘၣ်သ့ၣ်ညါ, ဒီးအဝဲန့ၣ် ဟဲထီၣ်ဝဲဒၣ် မဲာ်ဆှဲတၢ်လီၢ်တၢ်ကျဲန့ၣ် မ့ၢ်န့ၢ်က့ၤခဲလၢာ်န့ၣ် အတၢ်ပညိၣ်န့ၣ် ကမၤလီၤဒၣ်ဆူ သုးက့ယဲၢ်န့ၣ် ပတမၢအလီၢ်တအိၣ်ဘၣ်. ဘၣ်မနုၤလဲၣ်န့ၣ် လၢအပူၤကွံာ်န့ၣ် မ့ၢ်ဟဲန့ၣ် ဟဲဒၣ်ကျဲတဘိန့ၣ်မၤမၤလီၤ. အဃိသတးန့ၣ် အဝဲ တၢ်ကစီၣ်တခါအံၤန့ၣ် မ့ၢ်ဒၣ်လၢယဟံးန့ၢ်လၢအဝဲန့ၣ် DVB အပူၤန့ၣ်လီၤ. မ်သုအိၣ်ဆူၣ်အိၣ်ချ့ ဘၣ်မုာ်ကုလၢသူၣ်ဖှံသးညီ ဘၣ်မုာ်ဘၣ်ခုၣ် အိၣ်ဒီးတၢ်ဃူတၢ်ဖိး ကိးဂၤဒဲး ဆူပပှၤကလုာ်အတၢ်မိၣ်န့ၢ်သးလီ ဆူပပှၤကလုာ်အတၢ်လိၣ်ဘၣ် ဆူပပှၤကလုာ်အဖီတၢၣ် မ့ၢ်နးနးယၤယၤ ပဝဲကိးဂၤဒဲး ပမူပဒါလၢပကဘၣ်အိၣ်မူဒီးမၤလၢထီၣ်ပှဲၤထီၣ်က့ၤ မိၢ်ပၢ်ဖံဖုအတၢ်စံၣ်စိၤတဲစိၤန့ၣ်လီၤ. တၢ်ဘျုး.